ဂီၤလၢအဂ့ၤ, နံၤလၢအဂ့ၤ, နၤလၢအဂ့ၤကိးဂၤဒဲး. အခါအံၤ ပတူၢ်လိာ်မုာ်ဘၣ်ကဒီး ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်လၢ Rain Gold Karen Story Channel န့ၣ်လီၤ. တၢ်တဲဖိလၢယဃုထၢထီၣ်အီၤလၢတနံၤညါအံၤန့ၣ် ကမ့ၢ်ဝဲဒၣ်တၢ်တဲဖိတယုၢ်လၢအဘၣ်ဃးဒီးဟံၣ်ဖိဃီဖိ, တၢ်အဲၣ်တၢ်ကွံ, တၢ်လီၤမုၢ်လီၤဖးဒီး တၢ်လီၤဘျံးလီၤဖုးသ့ၣ်တဖၣ်န့ၣ်လီၤ. တၢ်တဲဖိတယုၢ်အံၤဟီဒုန့ၣ် အခိၣ်တီမ့ၢ်ဝဲဒၣ် မၤသံကွံာ်အဝၤလၢအအဲၣ်ဘၢအီၤတဂၤအံၤဒီး အောင်လန်းအတၢ်ကူၣ်ဘၣ်ကူၣ်သ့. ကဲ, ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်ဧၢ, အခါအံၤန့ၣ် ပကစးထီၣ်လဲၤလၢပတၢ်တဲန့ၣ်လီၤ. ပိာ်မုၣ်ဖိအမံၤလၢခ့နဲတဂၤအံၤန့ၣ် အဝဲမ့မ့ၢ်ဝဲဒၣ် ပှၤသဝီမုၣ်ဖိဘၣ်ဆၣ်သနာ်က့ မ့ၢ်ပိာ်မုၣ်ဖိတဂၤလၢအဒိၣ်တၢ်ဂ့ၤဒိၣ်မး. အဒိၣ်တၢ်ဂ့ၤယၤတဂ့ၤယၤန့ၣ် နကတဲအလီၢ်မးတအိၣ်ဘၣ်, နကဃုတၢ်ကမၣ်အလီၢ်မးန့ၣ် နဃုတဘၣ်ဘၣ်. တဲဝဲဒၣ် အဒိၣ်တၢ်ဂ့ၤထဲလဲၣ်ညါလဲၣ်န့ၣ် တဲဝဲဒၣ်လၢ ပှၤပိာ်မုၣ်လၢအအိၣ်လၢခူပူၤဝ့ၢ်ပူၤ အဒိၣ်တၢ်ဂ့ၤသ့ၣ်တဖၣ်န့ၣ်နီၤ, လူၤဝဲဒၣ်ပိာ်မုၣ်ဖိအမံၤလၢခ့နဲတဂၤအံၤခံတချုးနီတစဲးဘၣ်. ခီဖျိလၢတၢ်ဆၢကတီၢ်သ့ၣ်တဖၣ် ဆီတလဲထီၣ်သးက့ၤ, မ့ၢ်ဘျီဒုန့ၣ် တၢ်လဲၤထီၣ်လဲၤထီထီၣ်လံအဃိသတးဒီး လၢအဝဲသ့ၣ်သဝီတကပၤနၤအံၤသ့ၣ်န့ၣ် မ့ၣ်အူဖိမနုၤဖိလဲၤတုၤဝဲဒၣ်လံနီၤ, ဒီးအဝဲသ့ၣ်သဝီန့ၣ် ခီပညီန့ၣ် စးထီၣ်ဒိးန့ၢ်ဘၣ်ဝဲဒၣ်မ့ၣ်အူလီ, မ့ၣ်အူအတၢ်ကပီၤသ့ၣ်တဖၣ်လံနီၤ. တဲဝဲဒၣ် ခ့နဲဒီးပှၤပိာ်ခွါဖိအမံၤလၢ အောင်ပိုင်တဂၤအံၤန့ၣ် အဝဲသ့ၣ်စးထီၣ်ထံၣ်လိာ်သး ခီဖျိလၢလီမ့ၣ်အူတခါအံၤအဃိလီၤ. ဒီးတဲဝဲဒၣ်ကအံၤနီၤ, ပှၤလၢအဒိကနၣ်တၢ်အခါအံၤသ့ၣ်တဖၣ်နာ်က့ၤသ့ၣ်မး, မ့ၢ်နသုစးထီၣ်ထံၣ်တၢ်အဲၣ်ကလဲၣ်န့ၣ် နသုကွဲးလီၤလၢ message ပူၤသ့န့ၣ်လီၤ တဲဝဲဒၣ်နီၤ. ခ့နဲအတၢ်အဲၣ်အစးထီၣ်သးအံၤန့ၣ်နီၤ, အဝဲအတၢ်အဲၣ်စးထီၣ်သးအံၤန့ၣ် တမ့ၢ်လၢ စးထီၣ်သးလၢသးလၢမဲာ်ချံသ့ၣ်တမ့ၢ်ဘၣ်မးနီၤ. ပှၤဘၣ်ကနီၤနီၤတဲဝဲဒၣ်လၢ ခီဖျိလၢ ယထံၣ်နၤတဘျီဃီဒီး ယသးအိၣ်ဘၣ်နၤတဘျီဃီဘျီ ယအဲၣ်ဘၣ်နၤတဘျီဃီမးနီၤ. ဘၣ်ဆၣ်သနာ်က့ မ့မ့ၢ်ခ့နဲဒီး အောင်ပိုင်ခံဂၤအံၤန့ၣ်နီၤ, အဝဲသ့ၣ်စးထီၣ်အဲၣ်ဘၣ်လိာ်သးထံၣ်လိာ်သးအံၤန့ၣ် တမ့ၢ်လၢစးထီၣ်တၢ်အဲၣ်လၢမဲာ်ချံလၢသးသ့ၣ်တမ့ၢ်ဘၣ်မးနီၤ. တဲဒၣ် လီၤလီၤဆီဆီနၤနီၤ, အဝဲသ့ၣ်တၢ်အဲၣ်စးထီၣ်သးအံၤန့ၣ် စးထီၣ်ဝဲဒၣ်လၢလီမ့ၣ်အူအတၢ်ဂ့ၢ်န့ၣ်လီၤနီၤ. ပှၤပိာ်ခွါဖိအမံၤလၢ အောင်ပိုင်တဂၤအံၤန့ၣ် မ့ၢ်ပိာ်ခွါဖိတဂၤလၢဒိၣ်ပိာ်ခွါဘၣ်ဒုဘၣ်ဒ့ဒီး မ့ၢ်ပိာ်ခွါဖိတဂၤလၢဒိၣ်တၢ်ဂ့ၤန့ၣ်လီၤ. ဒီးအဝဲမ့ၢ်စ့ၢ်ကီးဝဲဒၣ်လီမ့ၣ်အူ engineer တဂၤန့ၣ်လီၤ. မ့ၣ်အူကစၢ် အောင်ခိုင် အံၤန့ၣ် အဝဲစးထီၣ်ထံၣ်ဝဲဒၣ်ပိာ်မုၣ်ဖိခ့နဲအံၤလၢ ယွၤသ့ၣ်ယွၤအသဝီန့ၣ်လီၤ. ဆၢကတီၢ်ဖဲလၢအဝဲစးထီၣ်ထံၣ်ဝဲဒၣ်ပိာ်မုၣ်ဖိခ့နဲအံၤန့ၣ် ပိာ်မုၣ်ဖိခ့နဲတဂၤအံၤ အဒိၣ်တၢ်ဂ့ၤညါ တလီၤဂာ်ဒီးပိာ်မုၣ်ဖိလၢအဝဲထံၣ်ညီနုၢ်လၢခူပူၤဝ့ၢ်ပူၤလၢ ဒွံးထီၣ်ဒီးနခါနံၤဒီး မ့ၢ်ကးတီၢ်တီၢ်ဘျီဒုန့ၣ် ဖူဂီၤဖူဘီခိၣ်သ့ၣ်တဖၣ်ဘၣ်. တဲဝဲဒၣ်ပိာ်မုၣ်ဖိခ့နဲတဂၤအံၤ အတဟူးသနါခါဘၣ်, အတဒွံးထီၣ်နခါနံၤဘၣ်, အတတိာ်ထီၣ်မဲာ်တူၢ်ဘၣ်မးန့ၣ် ဒိၣ်တၢ်ဂ့ၤညါန့ၣ် တဲလၢၤတဂ့ၤ. ပိာ်မုၣ်ဖိခ့နဲအီၤဒီးဒိၣ်တၢ်ဂ့ၤ, ပိာ်ခွါဖိအမံၤလၢ အောင်ခိုင် တဂၤအံၤနာ်က့ၤသ့ၣ်န့ၣ် ဒိၣ်ပိာ်ခွါအီၤဒီးဂ့ၤ, အဃိသတးဒီးစးထီၣ်ဖဲန့ၣ် မ့ၣ်အူကစၢ်အမံၤလၢ အောင်ခိုင် တဂၤအံၤ လီၤထွံလီၤဘျၢဝဲဒၣ်လၢ ပိာ်မုၣ်ဖိခ့နဲအတၢ်အဲၣ်သ့ၣ်တဖၣ်အကျါန့ၣ်လီၤ. စးထီၣ်ဖဲန့ၣ်ဝံၤအလီၢ်ခံန့ၣ် အဝဲသ့ၣ်ခံဂၤအံၤ ကဲထီၣ်ဝဲဒၣ်ဒီတၢ်အဲၣ်တီန့ၣ်လီၤ. အဝဲသ့ၣ်ကဲထီၣ်ဒီတၢ်အဲၣ်တီတယံာ်တမီၢ်ဘၣ်တီၢ်ပူၤန့ၣ် ခ့နဲဒီးမ့ၣ်အူကစၢ် အောင်ခိုင် ခံဂၤအံၤန့ၣ် အဝဲသ့ၣ်ခံဂၤဆ့ၣ်နီၤတဲသကိးတၢ်လၢ သဝီခံလီၤလၢသ့ၣ်တခိၣ်အခီၣ်ထံး, ကၠီဧၢ, နကအဲၣ်ယၤ, နကအဲၣ်ယၤနီၢ်ကီၢ်လီၤတမ့ၢ်ဧါ. ယတၢ်အိၣ်မူပူၤအံၤန့ၣ် ယအဲၣ်ဘၣ်ဆိကတၢၢ်န့ၣ်နၤလီၤနီၤကၠီနီၤ. ကၠီဧၢ, ကၠီ အောင်ခိုင် ဧၢ, ဝံသးစူၤပာ်တ့ၢ်ဒ့မုၣ်တဂ့ၤနီၤ, ဒ့မုၣ်ပျံၤလၢ နကပာ်တ့ၢ်ဒ့မုၣ်လီၤ. မ့မ့ၢ်လၢ အောင်ခိုင် ဟီဒုန့ၣ် က့ၤတဲက့ၤဝဲဒၣ်, အိ, ဒ့မုၣ်ဧၢ, ယတၢ်အဲၣ်ဒိၣ်ယသးခိၣ်မ့ၢ်ဧၢ ယၤဒီးနီၤ ယအဲၣ်နၤအံၤ တမ့ၢ်လၢယကပာ်တီၢ်နၤအဂီၢ်ဘၣ်. ယအဲၣ်နၤအံၤန့ၣ်ဧါ, ယအဲၣ်နၤလၢ ယကဟံးနၤအဂီၢ်, ယကဖျီသးဒဲနၤ, ယကကွၢ်ထွဲနၤ တစိၤလၢနတၢ်အိၣ်မူလီၤနီၤ. ခီပညီန့ၣ် ယကတီတဲနၤ, ယအဲၣ်နၤအံၤန့ၣ် တမ့ၢ်လၢ ယအဲၣ်လိာ်ကွဲနၤဘၣ်ယၤဒီးနီၤ. ဖဲဖဲန့ၣ်နီၤ မ့မ့ၢ်လၢပိာ်မုၣ်ဖိအမံၤလၢ ခ့နဲဟီဒ်န့ၣ် နံၤကမှံထီၣ်ဝဲဒၣ်လၢတၢ်သူၣ်မံသးမုာ်အပူၤဒီး မံနီၤဝဲဒၣ်လၢ အီၣ်ခၢၣ်အသးနါပှၢ်လိၤဒီးနီၤ အဝဲသ့ၣ်ခံဂၤအံၤန့ၣ် ကွၢ်လီၤသးမဲာ်ဒီး ယံာ်ထီၣ်ယံာ်ထီၣ်ဘျီဒ်န့ၣ်နီၤ အဝဲသ့ၣ်ခံဂၤအံၤ လီၤကမၣ်ဝဲဒၣ်ဒီး တၢ်အဲၣ်သ့ၣ်တဖၣ်အဖီဖးထီၣ်ဝဲဒၣ်န့ၣ်လီၤ. ဘၣ်ဆၣ်သနာ်က့ ခ့နဲအတၢ်သူၣ်ခုသးခု အတၢ်သူၣ်မံသးမုာ် အတၢ်သူၣ်ပိၢ်သးဝး တၢ်သူၣ်တနီၤသးတနီၤသ့ၣ်တဖၣ်အံၤ ဒိးန့ၢ်ဘၣ်ဝဲဒၣ်ထဲတကၠိၢ်ဖိန့ၣ်လီၤ. ဘၣ်တနံၤန့ၣ် လၢဂီၤခီအဆၢကတီၢ် ခီဖျိလၢအဝဲသ့ၣ်ဆါဝဲဒၣ်လၤဖးထံစဲၣ်မ့ၢ်နီၤ ထံချီဆၢအစဲၣ်အဃိသတးဒီး ပှၤလၢကပှ့ၤအီၣ်ထံချီဆၢသ့ၣ်တဖၣ်ဒီး ပှၤလၢအီထံချီသ့ၣ်တဖၣ်န့ၣ်နီၤ ဟဲတုၤဝဲဒၣ်လၢစဲၣ်ပူၤဒီး ဆ့ၣ်နီၤအီဝဲဒၣ်ထံချီလံ. လၤဖးထံစဲၣ်တဖျၢၣ်အံၤ ခ့နဲအပၢ်အိးထီၣ်ဃာ်ဝဲဒၣ်လၢ ခ့နဲအနီၢ်ဆံးခါလံအဃိသတးဒီး လၤဖးထံစဲၣ်တဖျၢၣ်အံၤန့ၣ် န့ၢ်ဝဲဒၣ်တဘျုးနံၣ်လံ. ကဲဝဲဒၣ်ထံချီဆၢစဲၣ်လၢသဝီပူၤဒ်အံၤဒုး တလီၤဂာ်ဒ်သိးဒီး ထံချီဆၢစဲၣ်လၢခူပူၤဝ့ၢ်ပူၤဘၣ်. ဘၣ်ဆၣ်သနာ်က့န့ၣ် အဝဲသ့ၣ်ထံချီဆၢစဲၣ်အံၤန့ၣ် ခးဆ့ၣ်နီၤဖိ ခိၣ်ဖိသ့ၣ်တဖၣ်န့ၣ် တ့ထီၣ်ဃာ်ဝဲဒၣ်ဒီးသ့ၣ်ဒီးဝၣ်သ့ၣ် မ့ၢ်ဘျီဒုန့ၣ် လၢသဝီပူၤ ကလံၤဆှံဖိသ့ၣ်တဖၣ်ဟဲအူထီၣ်ဒီး ထံချီဆၢစဲၣ်တဖျၢၣ်အံၤန့ၣ် မ့ၢ်ထံချီဆၢစဲၣ်တဖျၢၣ်လၢအမုာ်ဒိၣ်မးန့ၣ်လီၤ. တကးဒံးဘၣ်န့ၣ် တဲဝဲဒၣ် ထံချီဆၢစဲၣ်တဖျၢၣ်အံၤန့ၣ် ကဲဝဲဒၣ်လီၤဂာ်ဒ်သိးဒီး တၢ်ဟဲအိၣ်ဘှံးအိၣ်သါအလီၢ်အဃိသတးဒီး ပှၤသဝီဖိသ့ၣ်တဖၣ် ဟဲအိၣ်ဖှိၣ်ရိဖှိၣ် ဟဲပှ့ၤအီၣ်ပှ့ၤအီဝဲဒၣ်ထံချီဆၢလီၤဒုန့ၣ် ဆ့ၣ်နီၤတဲသမုၢ်တဲသကိးတၢ်ဒီး ကဲထီၣ်ဝဲဒၣ်လီၤဂာ်ဒ်သိးဒီး တၢ်ဟဲအိၣ်ဘှံးအိၣ်သါအလီၢ်န့ၣ်လီၤ. ဖဲန့ၣ်အဆၢကတီၢ်န့ၣ် ပှၤမံၤလၢအီကိးတဂၤအံၤ ဟဲဃီၤဝဲဒၣ်လၢခ့နဲသ့ၣ်အဒီဖိပၢ်အလၤဖးထံအစဲၣ်န့ၣ်လီၤ. ခ့နဲန့ၣ် မၤစၢၤဝဲဒၣ်အပၢ်တၢ်ဖံးတၢ်မၤဘၣ်ဃးလၢ တၢ်ဆါလၤဖးထံန့ၣ်လီၤ. အီကိးနၤအံၤသ့ၣ်န့ၣ် မ့ၢ်ပိာ်ခွါတဂၤလၢ ဒိၣ်တၢ်ဘၣ်ပိာ်ခွါဒီး ဒိၣ်ပိာ်ခွါဂ့ၤက့ၤ. အဃိသတးန့ၣ် ပိာ်မုၣ်ဖိခ့နဲအံၤန့ၣ် အဝဲယူးထူၣ်ဖျဲးထီၣ်သးလၢ အီကိးအစုပူၤတန့ၢ်လၢၤဘၣ်. မ့မ့ၢ်လၢအီကိးဟီဒုန့ၣ် အဝဲကွၢ်ဝဲဒၣ် ပိာ်မုၣ်ဖိခ့နဲအံၤဒီး အဝဲဆိကမိၣ်ထီၣ်ဝဲဒၣ်လၢ မုၢ်နံၤလၢပကဘၣ်ဖျီသးအံၤကတုၤအိၣ်ဘၣ်လီၤ. တၢ်ဖျီမုၢ်နံၤန့ၣ် ကတုၤအိၣ်ဘၣ်လီၤ. အဃိသတးဒီးအီကိးတဂၤ ကွၢ်ဝဲဒၣ်ခ့နဲပှဲၤဒီးတၢ်သူၣ်မံသးမုာ် တၢ်သူၣ်ခုသးခုန့ၣ်လီၤ. ဖဲန့ၣ် ခ့နဲအပၢ်န့ၣ်နုာ်လီၤတဲဝဲဒၣ်လၢ နသုဃုထၢဘၣ်မုၢ်နံၤမုၢ်သီဝံၤလံဧါ. သုလဲၤသကိးဒ်သိးသိး က့ၤသကိးဒ်သိးသိးအံၤန့ၣ် ပှၤသ့ၣ်ညါလၢာ်လံ. ဘျီဒုန့ၣ် ပှၤလၢသဝီပူၤသ့ၣ်တဖၣ်န့ၣ် တဲနသုဂ့ၢ်. ဘျီဒုန့ၣ် အဝဲသ့ၣ်တဲဝဲဒၣ်လၢ မ့ၢ်တၢ်ခံဂၤအံၤန့ၣ် ကမၤကအီၣ်စ့လဲၣ်. မ့ၢ်ကအိၣ်ခူသူၣ်ကအဲၣ်ခူသူၣ်လိာ်သး တံၢ်တံၢ်ပိ ကစုဒုကကန့ၣ်လီၤဧါ. မ့ၢ်အိၣ်ကကန့ၣ်ဒုး ဘၣ်ဒိဆါပသဝီလီၤ. ဘၣ်ဒိဆါပသဝီသူးသ့ၣ်လၤကပီၤလီၤ. မ့ၢ်ကမၤကအီၣ်လီၤဧါ ကဖျီသးစ့လဲၣ်န့ၣ် ပၢ်ဟးန့ၣ် ပၢ်နၢ်ဟူဘၣ်. အဃိသတးန့ၣ် ပၢ်အဲၣ်ဒိးတဲနသုလၢ ဃုထၢက့ၤမုၢ်နံၤမုၢ်သီမ့ၢ်ချ့ ပှၤလၢသဝီပူၤသ့ၣ်တဖၣ်အံၤအဂ့ၢ်အကျိၤန့ၣ် နသုသ့ၣ်ညါလီၤတမ့ၢ်ဧါ. အပၢ်န့ၣ် တဲဝဲဒၣ်အဖိမုၣ်ဒီးအီကိးဒ်န့ၣ်န့ၣ်လီၤ. မ့မ့ၢ်လၢအဖိမုၣ်ခ့နဲဟီဒုန့ၣ် တဲက့ၤဝဲဒၣ်အပၢ်လၢ ပၢ်ဧၢ, ဖိမုၣ်တဲပၠးနၤဝံၤလံတမ့ၢ်ဧါ. လၢဖိမုၣ်နီၢ်ဟုသးပူၤအံၤန့ၣ် ဖိမုၣ်ဘၣ်ဝံဃာ်ဝဲဒၣ် ကၠီအီကိးအသွံၣ်အထံလံ. လံာ်လၢနဂီၢ်ဒီးအိၣ်လၢဖိမုၣ်ဟၢဖၢပူၤအံၤလံ. တဘၣ်လိၣ်နကိၢ်နဂီၤတၢ်နီတမံၤဘၣ်, နီၢ်ပၢ်နီၢ်. ခ့နဲအပၢ်ဟီဒုန့ၣ် အဲၣ်ဒိးဝဲဒၣ်လၢ အီကိးဒီးအဖိမုၣ်န့ၣ် ဟံးလိာ်သးချ့ချ့ဒီးဖျီသးချ့ချ့ယါဒီးနီၤ. ဘၣ်မနုၤဃိလဲၣ် ပှၤလၢဒူသဝီပူၤသ့ၣ်တဖၣ်န့ၣ် ကိးနီၤ နၤတဲတမျိုး ယၤတဲတမျိုး. နီၢ်ကီၢ်ကၢ်န့ၣ် ခ့နဲအပၢ်န့ၣ် အဲၣ်ဒိးဝဲဒၣ်အဖိမုၣ်ဒီးအီကိးအံၤန့ၣ် န့ၢ်လိာ်သးချ့ချ့ ထီၣ်ပှၢ်အံၤချ့ချ့ဒီး ပူၤကွံာ်ဒီးပှၤတၢ်တဲဘျီဒုန့ၣ် ဝံၤလီၤတမ့ၢ်ဧါ. ဘၣ်ဆၣ်သနာ်က့ ခီဖျိလၢအဖိမုၣ်အတၢ်တဲက့ၤအီၤကအံၤဘျီဒုဒီး အဝဲတအဲၣ်ဒိးတူၢ်လိာ်ဘၣ်နီၤ, တဘၣ်အသူၣ်အသးဒိၣ်ဒိၣ်ဘၣ်, ဘၣ်ဆၣ်သနာ်က့န့ၣ် အဝဲမၤတၢ်တဘၣ်နီတမံၤဘၣ်. ဘၣ်မနုၤဃိလဲၣ်န့ၣ် ပှၤလၢသဝီပူၤသ့ၣ်တဖၣ်န့ၣ် တဲဝဲဒၣ် နကွၢ်န့ၣ်ဧါ, အဖိမုၣ်န့ၣ် မၤတဖျီဘၣ်သးဒံးဘၣ်, ဒၢထီၣ်လံ, ဒီးဟၢဖၢန့ၣ် ဖျါထီၣ်ကယီကယီလံမုၢ်, ပာ်ခူသူၣ်ပာ်ဘံၣ်ပာ်ဘၢနၤအံၤသ့ၣ်န့ၣ် တၢ်တခါအံၤ နပာ်ဘၢအီၤကန့ၢ်ဧါ. ကဆီသံဒီတဒု နလဲၤကးဘၢအီၤဒီး မီၤကျီၢ်သၣ် မီၤတီၢ်သၣ်အလၣ် sorry နီၤ, မီၤကျီၢ်သၣ်ဝဲလဲၣ်နီၤ, မီၤတီၢ်သၣ်အလၣ်န့ၣ် အိၣ်အံၤဂီၤဖိလီၤမးနီၤ. အဲၣ်ဒိးတဲဝဲဒၣ်တၢ်ဒိမး, ကဆီသံဒီတဒု နလဲၤကးဘၢအီၤဒီး မီၤတီၢ်အလၣ်တၢ်လီၤဘျီဒု ကဘၢဧါယၤဒီးနီၤ. အဃိသတးဒီး နီၢ်ခ့န့ၣ်အပၢ်အံၤန့ၣ် အဲၣ်ဒိးဝဲဒၣ်လၢအဖိမုၣ်ဒီးအကိးအံၤန့ၣ် ဖျီသးလၢအဆိအချ့န့ၣ်လီၤ. အခါအံၤနာ်က့ၤသ့ၣ်န့ၣ် ခီဖျိလၢအဝဲမၢလီၤပာ်ဝဲဒၣ် ကိးပာ်ဝဲဒၣ်အကိးအဃိသတးဒီး အကိးဟဲတုၤလၢအဟံၣ်န့ၣ်လီၤ. မ့ၢ်ဘျီဒုန့ၣ် နီၢ်ခ့န့ၣ်အပၢ်န့ၣ် စးထီၣ်သံကွၢ်ဝဲဒၣ်အကိး, ကဲ, နကမၤဒ်လဲၣ်. ယဖိမုၣ်အခါအံၤန့ၣ် အဒၢပှၢ်ထီၣ်လံက့ၤ. တယံာ်ဘၣ်န့ၣ် ခဲကိာ်န့ၣ် ကဘၣ်အိၣ်ဖျဲၣ်လီၤလီၤတမ့ၢ်ဧါ. မ့ၢ်အိၣ်ဖျဲၣ်လီၤခဲကိာ်န့ၣ် တၢ်လၢာ်ဘူၣ်လၢာ်စ့ၤအီၤဒီးကအိၣ်လီၤ. မ့ၢ်ဘျီဒုန့ၣ် အရ့ဒိၣ်ဒံးတခါဒံးဟီဒုန့ၣ် နသုကဘၣ်ဖျီသးဒံးတမ့ၢ်ဧါ. သုမ့ၢ်ဖျီသးန့ၣ် တၢ်လၢာ်ဘူၣ်လၢာ်စ့ၤအီၤဒီးကအိၣ်လီၤ. ဘျီဒုန့ၣ် ယအဲၣ်ဒိးတဲဒံးတခါလၢ ယမ့ၢ်ဟးလၢသဝီပူၤန့ၣ်ဧါ, ပှၤတဲဘၣ်ဃးဒီးနသုဂ့ၢ်သ့ၣ်တဖၣ်အံၤန့ၣ် ယကနၣ်မးတဘူၣ်လၢၤဘၣ်. ယံာ်ယံာ်ယဟးလၢသဝီပူၤသ့ၣ်တဘူၣ်လၢၤဘၣ်. အဃိသတးန့ၣ် နကမၤဒ်လဲၣ်. မ့မ့ၢ်လၢအကိးဟီဒုန့ၣ် က့ၤတဲက့ၤဝဲဒၣ်ခ့န့ၣ်အပၢ်လၢ မ့ၢ်အပၢ်, အဝဲဒၣ်အခါအံၤန့ၣ် ယစးထီၣ်နုာ်လီၤတၢ်မၤသီသီဒံးလီၤ. အဃိသတးန့ၣ် ကျိၣ်ဖိစ့ဖိလၢယစူၤဃာ်ယပာ်ဃာ်သ့ၣ်တဖၣ်န့ၣ်ဒုး တန့ၢ်အါအါဒံးဘၣ်. ဘၣ်ဃးဒီးတၢ်ဖျီသးတခါအံၤဟီဒုန့ၣ် တၢ်ဆၢကတီၢ်ဒီးလိၤက့ၤ, မ့ၢ်ဘျီဒုန့ၣ် ကျိၣ်ဖိစ့ဖိအဂံၢ်အဘါနၤအံၤသ့ၣ်န့ၣ် ကလိၤက့ၤ. လၢတၢ်ဘၢၣ်စၢၤအံၤ လၢကၠါပူၤန့ၣ် ခ့န့ၣ်ကအိၣ်ဖျဲၣ်ဖိအဂီၢ် ကဘၣ်စူးက့ၤက့ၤ. ဖဲန့ၣ် မ့မ့ၢ်လၢခ့န့ၣ်အပၢ်ဟီဒုန့ၣ် နုာ်လီၤတဲဝဲဒၣ်, ဟါ, နကစးထီၣ်စူးက့ၤအခါအံၤမးဒုး ကသ့ဝဲလဲၣ်. လၢအံၤနမါ အဒၢပှၢ်ထီၣ်မးပှၢ်ထီၣ်လီၤ. ယကတဲနၤ, ယၤယအိၣ်ဒီးယဖိမုၣ်တဂၤလီၤ. ယဖိမုၣ်အိၣ်ထဲတဂၤလီၤ. ယဖိမုၣ်တဂၤ ယအဲၣ်အီၤတပှၢ်လီၤ. ပကဘၣ်ဃုထၢကျဲလၢအဆင်ပြေတဘိဘိ, ယၤဒုး ယတအဲၣ်ဒိးမဲာ်ဆှးအါထီၣ်လၢၤဘၣ်. တလီၤဆီလၢၤဘၣ်ယ့ၣ်, မ့ၢ်ကၢ်န့ၣ် ယကထုးထီၣ်န့ၢ်, ယကထုးထီၣ်န့ၢ်ဆိနၤက့ဒၣ်ဝဲ, နသုဖျီသးမ့ၢ်ဝံၤ သုအဆင်မ့ၢ်ပြေမးဒီး က့ၤလီၤက့ၤယၤသု. တၢ်ဘျုးလီၤပၢ်ဧၢ, ယၤနာ်က့ၤသ့ၣ်န့ၣ် ယအဲၣ်နဖိမုၣ်ခ့န့ၣ် လၢယသူၣ်ကံၢ်သးလဲပူၤနီၢ်ကီၢ်လီၤ. နာ်အီၣ်ယၤနီၤ, အပၢ်ဖိမုၣ်အံၤန့ၣ် မ့ၢ်တုၤလီၤလၢယစုပူၤအံၤန့ၣ် အသူၣ်တဘၣ်ဖှီၣ်အသးတဘၣ်ဖှီၣ်ဘၣ်ဘၣ်. ယကကဟုကယာ်အီၤ, ယကအဲၣ်အီၤ, ယကကွၢ်ထွဲအီၤ, တစိၤလၢယတၢ်အိၣ်မူလီၤ. အကိးန့ၣ် တဲက့ၤဝဲဒၣ်အမံၤပှၢ်ဒ်န့ၣ်ဝံၤဘျီဒုဒီး အဝဲသ့ၣ်ထံၣ်လိာ်သးတဲသကိးတၢၣ်ပီၣ်တၢၣ်ပီတၢ်အံၤန့ၣ် ဝံၤဝဲဒၣ်ဖဲအံၤန့ၣ်လီၤ. မၤကဒီးလၢခံတနံၤ လၢဂီၤခီအဆၢကတီၢ်န့ၣ် အဝဲသ့ၣ်စးထီၣ်ဝဲဒၣ်တၢ်ဖျီအမိၢ်သးဖှံန့ၣ်လီၤ. မ့မ့ၢ်ပှၤဖိသၣ်ခွါပှၤနီၣ်ပျဲၢ်လၢသဝီပူၤတနီၤန့ၣ်နီၤ, ခီဖျိလၢအဝဲသ့ၣ်နၢ်ဟူဘၣ်ဝဲဒၣ်ခ့န့ၣ်အတၢ်ဒိးတ့ဒိးဖျီသးအဃိသတးဒီး အဝဲသ့ၣ်အသူၣ်ဘၣ်ဒိအသးဘၣ်ဒိအသးသဲဖးခူသူၣ်သ့ၣ်အိၣ်ဝဲဒၣ်တနီၤယါဒီးနီၤ. တုၤလၢအဝဲသ့ၣ်ဖျီသးဝံၤဘျီဒုန့ၣ် ခ့န့ၣ်တဂၤ အဝဲတအိၣ်လၢသဝီပူၤလၢၤဘၣ်. ပိာ်ထီၣ်ဝဲဒၣ်အဝၤအကိးခံဘျီဒုန့ၣ်နီၤ, ဟးပျီအိၣ်က့ၤဝဲဒၣ်တၢ်လီၢ်လၢအဃၣ်ဃၢၤတလိၣ်န့ၣ်လီၤ. မ့မ့ၢ်လၢခ့န့ၣ်အပၢ်ဟီဒုန့ၣ် ပှဲၤဒီးတၢ်သံအသညိဒီး ဘၣ်အိၣ်တ့ၢ်က့ၤဝဲဒၣ်လၢအကစၢ်အိၣ်ဖျဲၣ်ဒီးအသဝီအဒ့ပီးလီၢ်ဒီး စဲးဆါဝဲဒၣ် အထံချီဆၢအစဲးန့ၣ်လီၤ. အဝဲသ့ၣ်ထီၣ်ပှၢ်ဝံၤအလီၢ်ခံန့ၣ် အကိးတဂၤအံၤတအိၣ်ကြီလၢဟံၣ်ဘၣ်, တဲဝဲဒၣ်လၢတၢ်မၤ, တၢ်ဖံးတၢ်မၤအိၣ်, ကဒံကဒါလဲၤလၢတၢ်ချၢလံ, ကဒံကဒါဘၣ်လဲၤဒီးလံ, တၢ်ဖံးတၢ်မၤမနုၤဒုနၤဒုလဲၣ်ဒုတဲတဘၣ်ဘၣ်. ညီနုၢ်အကိးအံၤန့ၣ် အဝဲတအိၣ်လၢဟံၣ်ကြီကြီဘၣ်. အဃိသတးဒီး အမါခ့န့ၣ်တဂၤအံၤ ညီနုၢ်န့ၣ် အဝဲဒၣ်ဘၣ်အိၣ်တ့ၢ်ဝဲဒၣ်လၢဟံၣ်တဖျၢၣ်အံၤထဲတဂၤပှဲၤဒီးတၢ်သယုၢ်သညိန့ၣ်လီၤ. ခ့န့ၣ်တဂၤအံၤ အဒၢအီၤဒီးပှၢ်ထီၣ်လံ, ဒီးအဝၤအီၤဒီးတအိၣ်လၢအဃၢၤယ့ၢ်ဘၣ်. မ့ၢ်အီၣ်မ့ၤအဆၢကတီၢ်မ့ၢ်ဂ့ၤ, ကမံအဆၢကတီၢ်မ့ၢ်ဂ့ၤမးန့ၣ် အဝၤဟးက့ၤတတုၤဘၣ်. အဃိသတးဒီး တဘျီလၢ်လၢ်လၢအဝဲမ့ၢ်အီၣ်မ့ၤန့ၣ် အီၣ်ဝဲဒၣ်မ့ၤဒီးမဲာ်ထံမဲာ်နိဒီး လၢတၢ်သူၣ်အုးသးအုးအပူၤန့ၣ်လီၤ. စးထီၣ်ဖဲအဝဲသ့ၣ်ဖျီသးဝံၤအလီၢ်ခံန့ၣ် ခ့န့အဝၤ uncle တဂၤအံၤ အတၢ်အဲၣ်တၢ်ကွံအတၢ်ကဟုကယာ်သ့ၣ် တအိၣ်လၢအဖီခိၣ်နီတစဲးလၢၤဘၣ်. တဘျီတခီၣ်န့ၣ် တဲဝဲဒၣ်လၢတၢ်ဖံးတၢ်မၤ, တၢ်ဖံးတၢ်မၤအဃိ ကဘၣ်လဲၤလၢအံၤ ကဘၣ်လဲၤလၢန့ၣ်, တဘျီတခီၣ်န့ၣ် ဟးတွဲဝဲဒၣ်ဒီးပိာ်မုၣ်မးနီၤ, ဟးက့ၤကိးဝဲဒၣ်ပိာ်မုၣ်လၢအဟံၣ်, တဲဝဲဒၣ်လၢဘၣ်ရ့ဘၣ်စဲးစၣ်မးနီၤ, ဘၣ်တဲသကိးတၢ်ခီဖျိလၢ တၢ်ဖံးတၢ်မၤအဃိ တဘျီတခီၣ်န့ၣ် တုၤဒၣ်လဲာ်လၢအဝၤန့ၣ် တဟးက့ၤမံလၢဟံၣ်ဘၣ်ဒီး မံတ့ၢ်လၢအတၢ်မၤလီၢ်ဧါ, မ့ၢ်တချုးဘၣ် တၢ်ဖံးတၢ်မၤအါဃိ အရ့ဒိၣ်ဃိဘၣ်မံတီၢ်ဧါမးနီၤ. မ့မ့ၢ်လၢအမါခ့န့ဟီဒုန့ၣ် ဘၣ်အီၣ်မ့ၤဒီးမဲာ်ထံမဲာ်နိ, ဘၣ်သူၣ်ဘၣ်ဖှီၣ်သးဘၣ်ဖှီၣ်အံၤန့ၣ် ဘၣ်တူၢ်ဘၣ်တၢ်သ့ၣ်တဖၣ်အံၤန့ၣ် ယံာ်ထီၣ်ဝဲဒၣ်လၢအနွံတဖၣ်အနွံလံ. ခ့န့တဂၤ ဒီးအဟၢဖၢတဖျၢၣ် ဒီးအဒၢပှၢ်ထီၣ်လံက့ၤ ကဟးလူၤအဝၤလၢအံၤလၢန့ၣ်နီၤ, ကဟးဃုစးဒၣ်လၢအံၤလၢန့ၣ်အီၤဒီး တမ့ၢ်လၢအကစၢ်အဒူသဝီက့ဘၣ်. ဒၢအီၤဒီးပှၢ်ထီၣ်လံက့ၤ ဘူးထီၣ်လၢ ကအိၣ်ဖျဲၣ်ထီၣ်လံ အဃိသတးန့ၣ် အဝဲကဟးဃုဝဲဒၣ်အီၤဒီး တမ့ၢ်တၢ်ညီလၢအဂီၢ်က့ဘၣ်နီၤ, ကဟးစးဝဲဒၣ်အဝၤအံၤန့ၣ် ဒီးကယဲၢ်မ့ၢ်တၢ်ဝံသးစူၤအိၣ်ဒီးအီၤန့ၣ် အဝဲဝံသးစူၤဝဲဒၣ်နီၤ, အိၣ်ခိးကွၢ်ဝဲဒၣ်အဝၤန့ၣ်ယါဒီးနီၤ. ဘၣ်ဆၣ်သနာ်က့ နီၢ်ခ့န့တဂၤအံၤ အတၢ်ဝံသးစူၤသ့ၣ်တဖၣ်လၢာ်ဝံၤလံ. တုၤလၢအတၢ်ဝံသးစူၤသ့ၣ်တဖၣ်လၢာ်ဝံၤဘျီဒုန့ၣ် တၢ်လၢကြၢးမၤမ့ၢ်ဂ့ၤ တကြၢးမၤမ့ၢ်ဂ့ၤန့ၣ် အဝဲတဆိကမိၣ်ထံဆိကမိၣ်ဆး ဆိကမိၣ်အါထီၣ်ဝဲဒၣ်လၢၤဘၣ်. အဝဲလဲၤဝဲဒၣ်လၢ သီခါလၢအသ့တၢ်အူတၢ်ပီမးနီၤ. ပကတဲလၢသီခါဒ်အံၤဒုး သီခါတမ့ၢ်သီခါလၢအဂ့ၤဘၣ်ယါဒီး သီခါလၢအသ့တၢ်ကူၣ်ဘၣ်ကူၣ်သ့ သီခါလၢသ့အီၤလၢ အတၢ်ဖံးတၢ်မၤမးနီၤ. အဝဲလဲၤဝဲဒၣ်လၢသီခါတပၤအံၤအိၣ်န့ၣ်လီၤ. တုၤလၢအဝဲလဲၤတုၤဝဲဒၣ်လၢသီခါတပၤအံၤအိၣ်ဘျီဒုန့ၣ် အဝဲတဲပျးဝဲဒၣ်တၢ်ဂ့ၢ်တၢ်ကျိၤခဲလၢာ်ခဲဆ့န့ၣ်လီၤ. ဝံသးစူၤဖုသီခါဧၢ, ဒ်သိးဒီးယတဲပျးနၤဖဲမုၢ်ကၢၢ်န့ၣ်မး, တဘျီဒီးမုၢ်တဲပျးနၤဖဲမုၢ်ကၢၢ်န့ၣ်, မ့ၢ်နမၤစၢၤတဘျီဒီးမုၢ်ကသ့က့ဧါနီၤ. မ့မ့ၢ်လၢဖုသီခါဟီဒုန့ၣ် က့ၤတဲက့ၤဝဲဒၣ်အီၤလၢ တၢ်ဂ့ၢ်သ့ၣ်တဖၣ်အံၤန့ၣ် ယမၤစၢၤနၤသ့လီၤ. ဘၣ်ဆၣ်သနာ်က့ နဖိဂီၢ်ဒီးနကစၢ်ဂီၢ်မး မ့ၢ်နတူၢ်လိာ်ကသ့က့ဧါ. ဘၣ်မနုၤဃိလဲၣ်န့ၣ် ယမၤန့ၢ်နၤတၢ်သ့ၣ်တဖၣ်အံၤမ့ၢ်ဝံၤန့ၣ် နဝၤန့ၣ် ကဟးက့ၤလၢနအိၣ်လီၤ. ကဟးက့ၤအိၣ်ဒီးနၤတုၤလၢအသံတစုလီၤ. ဘၣ်ဆၣ်သနာ်က့ တၢ်အဝဲအံၤန့ၣ် နမ့ၢ်တအဲၣ်ဒိးတူၢ်လိာ်ဘၣ်ဟီဒုန့ၣ် နညင်းကွံာ်အီၤသ့နီၤ. မ့မ့ၢ်လၢနီၢ်ခ့န့ဟီဒုန့ၣ် က့ၤတဲက့ၤဝဲဒၣ်ဖုသီခါလၢ တၢ်လၢယကဘၣ်စူဒံးသ့ၣ်တဖၣ်န့ၣ် တအိၣ်လၢၤဘၣ်ဖုသီခါဧၢ. တုၤလၢအဝဲတဲက့ၤဝဲဒၣ်ဖုသီခါဒ်အံၤဝံၤလီၤဒုန့ၣ် ဖုသီခါနာ်ဂ့ၤသ့ၣ်န့ၣ် စးထီၣ် မၤန့ၢ်ဝဲဒၣ်အီၣ်လၢအတၢ်ရဲၣ်တၢ်ကျဲၤသ့ၣ်တဖၣ်လၢ နီၢ်ခ့န့အဂီၢ်ဒီး ထုကဖၣ်သးကမဲာ်သးကမီၤထီၣ်ဝဲဒၣ်န့ၣ်လီၤ. ဖဲလၢသီခါထုကဖၣ်သးကမဲာ်သးကမီၤဒၣ်ဝံၤတထံၣ်ဃီန့ၣ် တၢ်ဝံတၢ်ကလၤလၢအအၢတဒုအံၤန့ၣ် ဟဲတုၤဝဲဒၣ်လၢဖုသီခါဒီးနီၢ်ခ့န့အမဲာ်ညါတထံၣ်ဃီန့ၣ်လီၤ. တၢ်ကလၤလၢအလီၤပျံၤလီၤဖုးတဒုအံၤ အမဲာ်အနါသ့ၣ်တဖၣ်န့ၣ် အုၣ်ပိာ်အုၣ်ပာ်ထီၣ်လၢာ်ဘျီဒုန့ၣ် အကၠိအီၤဒီးနၢတမုာ်နၢတယုၢ်နီတစဲးဘၣ်. စးထီၣ်ဖဲန့ၣ် တၢ်ဝံတၢ်ကလၤမုၢ်တဒုအံၤန့ၣ် ဟဲနုာ်လီၤဝဲဒၣ်လၢခ့န့အနီၢ်ခိပူၤအဃိသတးဒီး ခ့န့တဂၤ လီၤဃံၣ်ဝဲဒၣ်ဖဲသၣ်လၣ်ပူၤတထံၣ်ဃီဒီး ကိးပသူကိးပတီၤထီၣ်ဝဲဒၣ်န့ၣ်လီၤ. အိၣ်တကၠိၢ်ဖိဘျီဒုန့ၣ် တၢ်ကလၤတၢ်နါမုၢ်တဒုအံၤနီၤ အစိကမီၤသ့ၣ်တဖၣ်နုာ်လီၤဝဲဒၣ်လၢခ့န့အနီၢ်ခိပူၤဝံၤဘျီဒုန့ၣ် ခ့န့တဂၤ ဆ့ၣ်နီၤကဒါအံၤဘျီဒုန့ၣ် ပာ်ထီၣ်ဃာ်အစုလၢအခီၣ်ကံၢ်ဒုလိၤဒီး နံၤထီၣ်ဝဲဒၣ်လၢအကလုၢ်ဖးဒိၣ်န့ၣ်လီၤ. ခ့န့အတၢ်နံၤထီၣ်အံၤန့ၣ် လီၤဂာ်ဒ်သိးဒီး အဝဲကျၢၤသူၣ်ကျၢၤသးတၢ်တခါခါန့ၣ်လီၤ. ယဟံၣ်ဖိဃီဖိ, ယကအိၣ်ဘၣ်က့ၤဒီး ယဟံၣ်ဖိဃီဖိဃူဃူဖိးဖိးလီၤ. ပှၤလၢမၤဟးဂီၤယဟံၣ်ဖိဃီဖိ, ပိာ်မုၣ်လၢအကွဲန့ၢ်လွဲန့ၢ်ယဝၤ, ပိာ်မုၣ်သ့ၣ်တဖၣ်လၢ အမၤဟးဂီၤဖံဖိဃီဖိအံၤန့ၣ် ယဘၣ်သးထံၣ်သးအမဲာ်နီတဘျီနၤ, မ့ၢ်အမဲာ်အနါသ့ၣ်တဖၣ်န့ၣ် မ့ၢ်မၤသးဒ်လဲၣ်. ဆၢကတီၢ်ခါအံၤ ယတအဲၣ်ဒိးလၢပှၤအိၣ်လၢနကပၤနီတဂၤဘၣ်ဒီး ယတအဲၣ်ဒိးလၢပှၤအိၣ်မူလၢနကပၤနီတဂၤဘၣ်. စးထီၣ်ဖဲန့ၣ်ဝံၤအလီၢ်ခံ ခ့န့တဂၤ လဲၤဝဲဒၣ်ကစုဒုလၢ ပိာ်မုၣ်လၢအဝၤအဲၣ်ဘီတဂၤအံၤအအိၣ်န့ၣ်လီၤ. မ့ၢ်ဝဲဒၣ်န့ၣ်လီၤ. အဝၤအီကိးဒီး အမါအသီတဂၤအံၤ လၢဟံၣ်တဖျၢၣ်အပူၤ အဲၣ်ဘၢလိာ်သးဘၣ်ဖၢန့ၣ်လီၤ. အီကိးအမါဖိသၣ်တဂၤအံၤန့ၣ် မ့ၢ်ဝဲဒၣ်ပိာ်မုၣ်လၢဝ့ၢ်ပူၤယၤဒီး မ့ၢ်ဝဲဒၣ်ခိၣ်နၢ်ဖိမုၣ်တဂၤက့ၤ တဲဝဲဒၣ်. အီကိးန့ၣ် ခီဖျိလၢတၢ်မုာ်ဘၣ်အီၤလၢအမါဖိသၣ်တဂၤအံၤ အတၢ်ဃံတၢ်လၤ အတၢ်ကွဲန့ၢ်လွဲန့ၢ် အတၢ်အဲၣ်အတၢ်ကဟုကယာ်အီၤဖီလာ်အဃိသတးဒီး အဝဲတနီၣ်ဘၣ်လၢအမါသးပှၢ်လၢၤဘၣ်. တနီၣ်ကဟုကယာ်ဝဲဒၣ်ဘၣ်. တနီၣ်ကွၢ်ထွဲက့ၤဝဲဒၣ်အမါသးပှၢ်လၢအဒၢပှၢ်ထီၣ်တဂၤအံၤလၢၤဘၣ်. ခ့န့တဂၤလဲၤတုၤဝဲဒၣ်လၢ အဝၤဒီးအမါဖိသၣ်အဲၣ်ဘၢလိာ်သးဟံၣ်တဖျၢၣ်အံၤဘျီဒုန့ၣ် ဒ်သိးဒီးအဝဲကမၤသံဝဲဒၣ်အဝၤအမါဖိသၣ်အဂီၢ်န့ၣ် အဝဲထီၣ်ဝဲဒၣ်လၢဟံၣ်တဖျၢၣ်အံၤအဃီလိၤဘျီဒုန့ၣ် အဝဲကွၢ်ဃီၤဒၣ်လၢ အဝၤဒီးအဝၤအမါဖိသၣ်အအိၣ်န့ၣ်လီၤ. စးထီၣ်ဖဲန့ၣ် နီၢ်ခ့န့တဂၤ အဝဲစးထီၣ်ထုကဖၣ်သးကမဲာ်သးကမီၤတၢ်ဘျီဒုန့ၣ် တၢ်ကလၤမုၣ်လၢအလီၤပျံၤတဒုအံၤ ဟဲတုၤဝဲဒၣ်လၢအမဲာ်ညါတထံၣ်ဃီန့ၣ်လီၤ. နီၢ်ခ့န့န့ၣ် အဝဲဆၢတဲာ်လီၤအသးလၢ အဝဲကမၤသံက့ၤဝဲဒၣ် ကဟ့ၣ်ကၣ်က့ၤဝဲဒၣ်အဝၤဒီးအဝၤအမါဖိသၣ်အံၤန့ၣ်လီၤ. ဘၣ်မနုၤဃိလဲၣ်န့ၣ် အဝၤတဂၤအံၤ အတၢ်ဒိသူၣ်ဒိသးလၢအဖီခိၣ်တအိၣ်ဘၣ်. အမုၣ်ကနီၤတၢ်အိၣ်မူအံၤန့ၣ် ဘၣ်လၢာ်ကွံာ်ဝဲဒၣ် ဘၣ်ကတၢၢ်ကွံာ်ဝဲဒၣ်လၢအဝၤအီကိးတဂၤအံၤအဃိန့ၣ်လီၤ. ဘၣ်ဆၣ်သနာ်က့အဝၤအီကိးတဂၤအံၤ အတၢ်တအဲၣ်ဆၢက့ၤအီၤဒ်သိးဒီး အဝဲအဲၣ်ဝဲဒၣ်အဝၤဘၣ်. အဃိသတးန့ၣ် ပှဲၤဒီးတၢ်သူၣ်ဘၣ်ဒိသးဘၣ်ဒိ တၢ်သူၣ်ဆါသးဆါဒီး အဝဲကဟ့ၣ်ကၣ်က့ၤတၢ်ဘျီဒုန့ၣ် ပကတဲလၢ ကလဲၣ်ဆါဆံးဘျီဒုန့ၣ် အဝဲကထဲးထီၣ်က့ၤဝဲဒၣ်အဝၤအကလၤယါဒီးနီၤ. မ့မ့ၢ်လၢအဝၤအီကိးဟီဒုန့ၣ် တုၤလၢအဝဲထံၣ်ဘၣ်ဖုးအမါဟဲတုၤလၢအဝဲသ့ၣ်အဲၣ်ဘၢလိာ်သးလီၢ်အံၤဘျီဒုန့ၣ် အဝဲဖုးသံပျီၢ်ဂီၤဒီး ဟါ, ဟါ, ခ့န့, ယမါခ့န့, နဟဲတုၤဖဲအံၤ ကကါလဲၣ်ဟီလဲၣ်. မ့မ့ၢ်လၢအမါခ့န့ဟီဒုန့ၣ် ဖှူလဲၤလီၤဝဲဒၣ်အဒၢဖးဒိၣ်တဖျၢၣ်အံၤဒီး တဲက့ၤဝဲဒၣ်အဝၤလၢ ဝၤဧၢ, လၢယဟၢဖၢပူၤအံၤဧါ, နသွံၣ်နထံ, နဖိအိၣ်ဒီးတဂၤညါလံဒီး, ဘၣ်မနုၤဃိလၢနဘၣ်အဲၣ်ဘၢဒံးယၤလဲၣ်. ခ့န့တဂၤတဲထီၣ်ဝဲဒၣ်ဒ်န့ၣ်ဘျီဒုန့ၣ် အသူၣ်ဆံးအသးဆံးဒီးဟီၣ်ဝဲဒၣ်န့ၣ်လီၤ. ဟီၣ်ဝဲဒၣ်အိၣ်တကၠိၢ်ဖိဘျီဒုန့ၣ် အဝဲမၤလီၤမၢ်န့ၢ်ဆူၣ်က့ၤဝဲဒၣ်အတၢ်သူၣ်ဆံးသးဆံးတဖၣ်အံၤဘျီဒုန့ၣ် အဝဲပာ်ဆူၣ်ထီၣ်က့ၤအသးလၢကဟ့ၣ်ကၣ်က့ၤဝဲဒၣ်အဝၤအံၤန့ၣ်လီၤ. လၢခ့န့အတၢ်အိၣ်မူပူၤအံၤန့ၣ် တၢ်လၢတၢ်ပီၢ်ယၢ်န့ၣ် ပီၢ်ယၢ်လီၤသးလၢခံမးလီၤ. အခါအံၤဒု အဝဲကဆ့ဆိက့ၤဝဲဒၣ် တၢ်ကဲထီၣ်သးသ့ၣ်တဖၣ်အံၤခဲလၢာ်ခဲဆ့န့ၣ်လီၤ. ဖဲလၢခ့န့န့ၣ် ကွၢ်ထံကွၢ်ဆးကွၢ်ဟ့ဝဲဒၣ်အဝၤအီကိးအဆၢကတီၢ်န့ၣ် မ့မ့ၢ်လၢ တဲပြဲၢ်မုၣ်တၢ်ကလၤမုၣ်တဒုအံၤဟီဒုန့ၣ် လဲၤဝဲဒၣ်လၢအီကိးအမါဖိသၣ်အိၣ်ဒီး လဲၤနုာ်လီၤပူဝဲဒၣ် အီကိးအမါဖိသၣ်တဂၤအံၤဝံၤဘျီဒုန့ၣ် အီကိးအမါဖိသၣ်တဂၤအံၤ တုၤလၢတဲပြဲၢ်မုၣ်နုာ်လီၤပူအီၤဘျီဒုန့ၣ် တဖိစံၣ်ထီၣ်ဝဲဒၣ်လၢဒၢးကိးပူၤအချၢဘျီဒုန့ၣ် တဖိထိၣ်ထံးဝဲဒၣ်အခိၣ်သၣ်ဃံဒီးဟံၣ်ထူၣ်န့ၣ်လီၤ. မ့မ့ၢ်လၢအီကိးဟီဒုန့ၣ် အဝဲထံၣ်ဝဲဒၣ်အမါဖိသၣ်တဂၤအံၤ ထိၣ်ထံးလီၤအခိၣ်သၣ်ဃံအဃိသတးန့ၣ် အဝဲလဲၤစံၣ်ဃီၤလၢအမါအိၣ်ဘျီဒုန့ၣ် အဝဲကတြီဝဲဒၣ်ယၤဒီးနီၤ ကလဲၤဖ့ၣ်ထုးဝဲဒၣ်ယၤဒီး ဘၣ်ဆၣ်သနာ်က့ မ့မ့ၢ်လၢအမါဖိသၣ်တဂၤအံၤ အတၢ်ဆီၣ်ဖျိးအဃိသတးန့ၣ် အီကိးတဂၤလီၤဃံၤဝဲဒၣ်န့ၣ်လီၤ. အိၣ်တကၠိၢ်ဖိဘျီဒုန့ၣ် အီကိးအမါဖိသၣ်တဂၤအံၤန့ၣ် အဝဲစံၣ်လီၤလၢဟံၣ်ပူၤဘျီဒုန့ၣ် အဝဲစံၣ်ခီတဲာ်ဝဲဒၣ်ကျဲ ဖဲန့ၣ်ဘၣ်လၢကါဟဲတခိၣ် ဒီးဖဲလၢအဝဲစံၣ်ဒီးကါဟဲန့ၣ် ကါတခိၣ်အံၤဘျၢၣ်ဘၣ်အီၤဘျီဒုဒီး အီကိးအမါဖိသၣ်တဂၤအံၤ သံဝဲဒၣ်ဖဲန့ၣ်န့ၣ်လီၤ. ဝံၤဘျီဒုန့ၣ် နီၢ်ခ့န့န့ၣ် အဝဲထုကဖၣ်သးကမဲာ်သးကမီၤတၢ်ဘျီဒုန့ၣ် အဝဲမၢဝဲဒၣ် တၢ်ဝံတၢ်ကလၤမုၣ်တဒုအံၤ လဲၤဝၢ်လီၤဝဲဒၣ်လၢအဝၤနီၢ်ခိပူၤဘျီဒုန့ၣ် ခီ ခီပညီန့ၣ် အဝဲမၤဝဲဒၣ်ဒီးတၢ်အူတၢ်ပီအီၤလၢတၢ်ကူၣ်ဘၣ်ကူၣ်သ့သ့ၣ်တဖၣ်အံၤဘျီဒုန့ၣ်, မၢဝဲဒၣ်အဝၤတဂၤအံၤ ဟးက့ၤလၢဟံၣ်ဘျီဒုန့ၣ် အတၢ်ဟးက့ၤအိၣ်ဃုာ်ဆိးဃုာ်ဒီးအီၤန့ၣ်လီၤ. တယံာ်တမီၢ်ဘၣ်အတီၢ်ပူၤန့ၣ်, နီၢ်ခ့နဲတဂၤအိၣ်ဖျဲၣ်လီၤဝဲဒၣ်အဖိလံ. ဒီးအဝဲသ့ၣ်ဟံၣ်ဖိဃီဖိန့ၣ် ပှဲၤဒီးတၢ်သူၣ်ခုသးခုယါဒီးနီၤ, ကဲထီၣ်က့ၤဝဲဒၣ်ဟံၣ်ဖိဃီဖိတဒူၣ်လၢအပှဲၤဒီးတၢ်အဲၣ်တၢ်ကွံ တၢ်သူၣ်ခုသးခုယါဒီး နီၢ်ခ့နဲအပၢ်န့ၣ် အဝဲအိၣ်သယုၢ်သညိလၢသဝီပူၤထဲတဂၤဒီး ယံာ်ထီၣ်ယံာ်ထီၣ်ဘျီဒုန့ၣ် အဝဲနီၣ်ထီၣ်ဘၣ်ဝဲဒၣ် အဖိမုၣ်သ့ၣ်ယံာ်ယါဒီးနီၤ, အဝဲအဲၣ်ဒိးထံၣ်သးအလံၤက့ၤအဃိသတးန့ၣ် နီၢ်ခ့နဲအပၢ်န့ၣ် ဟဲထီၣ်ဝဲဒၣ်လၢဝ့ၢ်ပူၤလၢအဖိမုၣ်နီၢ်ခ့နဲသ့ၣ်အဟံၣ်န့ၣ်လီၤ. နီၢ်ခ့နဲပၢ်န့ၣ် တဲဝဲဒၣ်အဖိမုၣ်ခ့နဲလၢ က့ၤအိၣ်ဒီးအီၤယါဒီးနီၤ, က့ၤဖံးအီၣ်မၤအီၣ်ဂ့ၤလၢသဝီယါဒီး, ဘၣ်ဆၣ်သနာ်က့ မ့မ့ၢ်လၢနီၢ်ခ့နဲဟီဒုန့ၣ် အခိၣ်ကိၤယ့ၣ် တဲဂ့ၤဝဲဒၣ်အပၢ်လၢ တဘၣ်လိၣ်ကိၢ်ဘၣ်နီၤ, သးဖိန့ၣ် သးကကွၢ်ဒိၣ်ထီၣ်ဒၣ်သးကစၢ်လီၤယါဒီး တဲဝဲဒၣ်တၢ်လၢတၢ်အဲၣ်န့ၣ် လီၤဂာ်ဒ်သိးဒီး magic မးနီၤ, လီၤဂာ်ဒ်သိးဒီးတၢ်မၤကဒါပမဲာ်မံၤလဲၣ်တခါအသိးန့ၣ်လီၤ. တဘျီဘျီဒီး ဆီတလဲထီၣ်သးတမံၤ, တဘျီဘျီဒီး ဆီတလဲထီၣ်သးတမံၤ. တဲကဒီးဝဲဒၣ်တၢ်လၢပှၤကညီန့ၣ် တၢ်လၢအိၣ်ဖျဲၣ်လီၤပၣ်ဃုာ် တၢ်လၢအစဲးမးနီၤ, အသကဲးပဝးလၢအိၣ်ဖျဲၣ်လီၤန့ၢ်ဃုာ်သ့ၣ်တဖၣ်န့ၣ် မၤလီၤမၢ်ဝဲဒၣ်တန့ၢ်ညီညီဘၣ်. တဲကဒီးဝဲဒၣ်လၢ အဝၤအီကိအံၤ မ့ၢ်ဆီတလဲထီၣ်သးထဲလဲၣ်ထဲလဲၣ်ဘၣ်ဆၣ်သနာ်က့န့ၣ် ဘၣ်ဃးဒီးတၢ်မုာ်ပိာ်မုၣ် ဘၣ်ဃးဒီး တၢ်အဲၣ်ဘၢဖိအဲၣ်ဘၢမါတခါအံၤ အဝဲမၤလီၤမၢ်ဝဲဒၣ်တန့ၢ်ဘၣ်. ဘၣ်တနံၤန့ၣ် နီၢ်ခ့နဲတဂၤ အဝဲသ့ၣ်ညါဘၣ်ဝဲဒၣ်လၢ အဝၤဟးထီၣ်ကွံာ်လၢအဟံၣ်လံ. ဖဲန့ၣ် နီၢ်ခ့နဲန့ၣ် ကွၢ်လီၤဝဲဒၣ်အဖိ, အဖိဟီဒုန့ၣ်မံလၢကၠိပူၤန့ၣ်နီၤ, နီၢ်ခ့နဲန့ၣ် အဝဲအၢၣ်လီၤတၢ်ဒီးအဖိတခါ, ဖိခွါဧၢ, နၤဒီးမိၢ်မိၢ်န့ၣ် ပမ့ၢ်ကဲထီၣ်ဝဲဒၣ် တၢ်ကလၤတဲပြဲၢ်လံဘၣ်ဆၣ်သနာ်က့န့ၣ် လၢမိၢ်မိၢ်သးပူၤန့ၣ် မိၢ်မိၢ်အဲၣ်နပၢ်, မိၢ်မိၢ်အဲၣ်ဒံးနပၢ်လီၤ. မိၢ်မိၢ်ကက့ၤကိးက့ၤနပၢ်တုၤလၢန့ၣ်လီၤ. အဝဲန့ၣ်မိၢ်မိၢ်အၢၣ်လီၤနၤလီၤ. ခ့နဲန့ၣ် ကၠီၤထီၣ်ဝဲဒၣ်အဖိ 3 လါတဂၤအံၤဒီး လဲၤဝဲဒၣ်လၢအဝၤအအိၣ်န့ၣ်လီၤ. တၢ်လီၢ်လၢအဝၤအအိၣ်အံၤန့ၣ် မ့ၢ်ဝဲဒၣ်တၢ်လီၢ်လၢအအိၣ်ဒီးနၤစ့ၣ်သ့ၣ်တဖၣ်န့ၣ်လီၤ. အီၤလၢသရၣ်မုၣ်တဂၤ ခီဖျိလၢအမၤပာ်ဝဲဒၣ် နီၢ်ခ့နဲအဝၤဒီးအီၤလၢတၢ်ကူၣ်ဘၣ်ကူၣ်သ့သ့ၣ်တဖၣ်အဃိသတးဒီး မ့မ့ၢ်လၢနီၢ်ခ့နဲအဝၤဟီဒုန့ၣ် မံနီၤဝဲဒၣ်လၢအီထီဒီးအကစၢ်တသ့ၣ်ညါတၢ်နီတမံၤဘၣ်. နမ့ၢ်ဘူၣ်တၢ်ဒီး နအဲၣ်ဒိးစၢကွၢ်ယၤဒီး နစၢကွၢ်သ့လီၤ. နီၢ်ခ့နဲန့ၣ် လဲၤဝၢ်လီၤဝဲဒၣ်လၢ အီၤလၢသရၣ်မုၣ်တဂၤအံၤအအိၣ်ဘျီဒုန့ၣ် ကၠီၤဃာ်ဝဲဒၣ်အဖိတခီခီဒီး ဘ့ၣ်ဝဲဒၣ်အီၤလၢသရၣ်မုၣ်တဂၤအံၤအကိာ်ဘိန့ၣ်လီၤ. မ့မ့ၢ်လၢအီၤလၢသရၣ်မုၣ်ဟီဒုန့ၣ် ခီဖျိလၢနီၢ်ခ့နဲဘ့ၣ်ဃာ်အကိာ်ဘိအဃိသတးဒီး အဝဲဂုာ်ကျဲးစၢးယူၤထုးဝဲဒၣ်နီၢ်ခ့နဲအစုန့ၣ်လီၤ. အီၤလၢသရၣ်မုၣ်တဂၤအံၤ တဖိဆီၣ်ဖျိးဝဲဒၣ်နီၢ်ခ့နဲအဃိသတးဒီး အီၤလၢသရၣ်မုၣ်တဂၤအံၤန့ၣ် ထူၣ်ဖျဲးထီၣ်ဘၣ်ဝဲဒၣ်လၢခ့နဲအစုပူၤန့ၣ်လီၤ. ဖဲန့ၣ် ခ့နဲတဂၤဘၣ်တၢ်ဆီၣ်ဖျိးအဃိသတးဒီး အဝဲသးပှ့ၢ်ထီၣ်တၢ်ဘျီဒုန့ၣ် ကိးပသူထီၣ်ဝဲဒၣ်လၢအကလုၢ်ဖးဒိၣ်န့ၣ်လီၤ. စးထီၣ်ဖဲန့ၣ် အီၤလၢသရၣ်မုၣ်တဂၤအံၤ သ့ၣ်ညါဝဲဒၣ်လၢ နီၢ်ခ့နဲန့ၣ် အတၢ်ကဟဲမၤအီၤဒံးအဃိသတးဒီး အဝဲဖှိၣ်ထီၣ်အစုဘျီဒုန့ၣ် အဝဲထုကဖၣ်သးကမဲာ်သးကမီၤတၢ်န့ၣ်လီၤ. တုၤလၢအဝဲထုကဖၣ်သးကမဲာ်သးကမီၤထီၣ်တၢ်တထံၣ်ဃီန့ၣ် မ့မ့ၢ်လၢ နီၢ်ခ့နဲဟီဒုန့ၣ် လီၤဂာ်ဒ်သိးဒီး မ့ၣ်အူအီၣ်ဘျီဒုန့ၣ် တၢ်ကိၢ်တၢ်ဂီၤဘၣ်အီၤဘျီဒုန့ၣ် ပ့ၤဃာ်ဝဲဒၣ်အနၢ်ကုဒီး ကိးပသူထီၣ်ဝဲဒၣ်ဖးဒိၣ်န့ၣ်လီၤ. သွံၣ်ဘၣ်အၢသွံၣ်အသူသ့ၣ်တဖၣ်အံၤန့ၣ် ဟဲဖျိးထီၣ်ဝဲဒၣ်လၢ ခ့နဲအမဲာ်သၣ်လိၤန့ၣ်လီၤ. ဖဲန့ၣ် မ့မ့ၢ်လၢခ့နဲဟီဒုန့ၣ် အဝဲလဲၤစံၣ်ဃီၤဝဲဒၣ်လၢနၤစ့ၣ်ကပၤဘျီဒုန့ၣ် မၤဟးဂီၤကွံာ်ဝဲဒၣ် နၤတၢ်ဂီၤဖိမ့ၢ်နီၤ, နၤအဂီၤ နၤစ့ၣ်သ့ၣ်တဖၣ်အံၤန့ၣ်လီၤ. ခီဖျိလၢဘၣ်တၢ်မၤဟးဂီၤကွံာ်အနၤဂီၤသ့ၣ်နီၤ, တၢ်ဖိတၢ်လံၤသ့ၣ်အဃိသတးဒီး နၤသရၣ်မုၣ်တဂၤအံၤမ့ၢ်နီၤ, အီၤလၢနၤသရၣ်မုၣ်တဂၤအံၤ တၢ်စိတၢ်ကမီၤတအိၣ်ဒီးအီၤနီတမံၤလၢၤဘၣ်. ဖဲန့ၣ် မ့မ့ၢ်လၢခ့နဲဟီဒုန့ၣ် ဟံးန့ၢ်ဝဲဒၣ် နၤသရၣ်မုၣ် အီၤလၢသရၣ်မုၣ်လၢအဒွဲၣ်ပာ်ပနဲသ့ၣ်တဖၣ်အံၤဒီး ဒွဲၣ်ထီၣ်ဝဲဒၣ်ပနဲလၢ နၤသရၣ်မုၣ် အီၤလၢသရၣ်မုၣ်တဂၤအံၤ ခိၣ်ဒိသၣ်လိၤဘျီဒုန့ၣ် မၤဆူးမၤဆါဝဲဒၣ် အီၤလၢသရၣ်မုၣ်တဂၤအံၤလၢ တ ကျၢၤသူၣ်ကျၢၤသးအပူၤန့ၣ်လီၤ. မ့မ့ၢ်လၢ uncle အတၢ်အိၣ်မူအီၤဒုန့ၣ် ဘၣ်ဟးဂီၤကွံာ်ဝဲဒၣ် ပှဲၤဒီးတၢ်လီၤပျံၤလီၤဖုးန့ၣ်လီၤ. Uncle တဂၤအံၤန့ၣ် ကဟးအဂီၢ်န့ၣ်တဲတဂ့ၤ, ထဲအဝဲကဂဲၤဆၢထၢၣ်ဆ့ၣ်နီၤမးန့ၣ် ဘၣ်ဂုာ်ကျဲးစၢးဝဲဒၣ်ပှၢ်တဃဲး. ကၠီ, ကၠီ uncle, ခံန့ၣ်န့ၣ်ဧါ, ခံန့ၣ်အဲၣ်နၤလၢခံန့ၣ်သးသမူဒီဖျၢၣ်လီၤ. ယအဲၣ်နၤတဘၢဘၢအံၤညါန့ၣ်, ဘၣ်မနုၤဃိလၢနဘၣ်မၤဟးဂီၤကွံာ် ယတၢ်နာ်အီၣ်နၤသ့ၣ်တဖၣ်လဲၣ်. ဒ်သိးဒီးယတဲပာ်နၤလီၤယၤဒီး, နၤဒီးယၤခံဂၤ ပကအဲၣ်လိာ်သးတုၤလၢပသံလီၤနီၤ. မ့မ့ၢ်လၢအဝၤ uncle အီၤဒုန့ၣ် ဃၣ်ကွၢ်ဃီၤဒၣ်လၢအမါခံန့ၣ်အိၣ်ဒီး ကသါထီၣ်ဝဲကလံၤလၢလီၢ်ခံကတၢၢ်လၢလၢကသါတထံၣ်ဒီး အသးသမူဟးထီၣ်ဝဲဒၣ်န့ၣ်လီၤ. စးထီၣ်ဖဲန့ၣ်ဝံၤအလီၢ်ခံ, ပှၤသဝီဖိသ့ၣ်တဖၣ်န့ၣ်နီၤ ပှၤအိၣ်ဖဲန့ၣ်သ့ၣ်တဖၣ်န့ၣ် က့ၤဆှၢက့ၤဝဲဒၣ် ခံန့ၣ်လၢအကစၢ်သဝီန့ၣ်လီၤ. မ့မ့ၢ်လၢခံန့ၣ်ပၢ်အီၤဒုန့ၣ် ထံၣ်ဘၣ်က့ၤဝဲဒၣ်အဖိမုၣ်ကၠါအံၤဘျီဒုဒီး အသးတမုာ်နီတစဲးဘၣ်. လၢအဖိမုၣ်အမုၢ်ကနီၤခါန့ၣ် ပှၤသဝီဖိသ့ၣ်တဖၣ် ပှၤနီၣ်ပျဲၢ်ဖိ ပှၤသူၣ်ဘီၣ်သးစၢ်သ့ၣ်တဖၣ်န့ၣ် အူတရံးဝးဝးလၢအဖိမုၣ်ကပၤလီၤ. မ့မ့ၢ်ခါအံၤအီၤဒုန့ၣ် အဖိမုၣ်တဂၤအံၤနီၤ အမဲာ်အနါသ့ၣ်တဖၣ်တလီၤဂာ်ဒ်သိးလၢညါလၢၤဘၣ်. ပှၤသဝီဖိသ့ၣ်တဖၣ်န့ၣ် ထံၣ်ဝဲဒၣ် ခံန့ၣ်ဘျီဒုန့ၣ် အဝဲသ့ၣ်က့ၤ အီၣ်တဝံၣ်အီၣ်တဆၢလၢၤဘၣ် တဲဒၣ်သးဘၣ်အၢဒၣ်ဒုနီၤ လီၤသးဘၣ်အၢညါ, ဒီးတဲအီၣ်ဝဲဒၣ်ခံန့ၣ်အဂ့ၢ်န့ၣ်နီၤ မ့မ့ၢ်လၢခံန့ၣ်ဟီဒုန့ၣ် ခီဖျိလၢ တၢ်တဂ့ၤတၢ်တဝါတၢ်ကလၤတဒု အိၣ်လၢအပူၤဒီး ဆိးသဝံးအီၣ်အသွံၣ်သ့ၣ်တဖၣ်လၢာ်လံအဃိသတးဒီး နီၢ်ခံန့ၣ်န့ၣ် အသးသမူဘၣ်ဟးထီၣ်ဝဲဒၣ်စ့ၢ်ကီးန့ၣ်လီၤ. ခံန့ၣ်အတၢ်အိၣ်မူအပဝးအံၤ ဖျါတဃံဖျါတလးဘၣ်. ဘၣ်မနုၤဃိလဲၣ်န့ၣ် ဖဲလၢအဝဲသ့ၣ်တန့ၢ်လိာ်သးဒံးဘၣ် ဖဲလၢကဲဒီးတၢ်အဲၣ်တီအဆၢကတီၢ်ခါန့ၣ်နီၤ ခီဖျိလၢအဝဲအဲၣ်ဝဲဒၣ် အဝၤတဂၤအံၤဒိၣ်တလၢအဃိသတးဒီး လီၤကမၣ်ဒီးဒၢထီၣ်ဝဲဒၣ်ဒီးဟၢဖၢတဖျၢၣ် တုၤလၢဖျီသးဝံၤ တုၤလၢန့ၢ်လိာ်သးဘျီဒုန့ၣ် အဝၤန့ၣ် အတၢ်အဲၣ်ဘၢအီၤ ဘၣ်ဆၣ်သနာ်က့န့ၣ် အဝဲဂုာ်ကျဲးစၢးလူၤက့ၤဝဲဒၣ်, ဂုာ်ကျဲးစၢးအဲၣ်ဝဲဒၣ်အဝၤထဲထဲအံၤ ဘၣ်ဆၣ်သနာ်က့န့ၣ် ခံန့ၣ်တဂၤအံၤ တန့ၢ်ဘၣ်က့ၤဝဲဒၣ်တၢ်အဲၣ်လီၤတံၢ်လီၤဆဲး တၢ်အဲၣ်နီၢ်နီၢ်လၢအဝၤအိၣ်နီတမံၤဘၣ်. ခီဖျိလၢအတၢ်အဲၣ်သ့ၣ်တဖၣ်အံၤဒိၣ်အဃိသတးဒီး တၢ်လၢတကြၢးမၤ တၢ်လၢကြၢးမၤသ့ၣ်တဖၣ်န့ၣ် အဝဲပဲာ်ဖးနီၤဖးဝဲဒၣ်တဘၣ်လၢၤဘၣ်. အဃိသတးန့ၣ် ပှၤကွဲးလံာ်ဖိ ပှၤကွဲးလံာ်သရၣ်တဂၤအံၤမ့ၢ်နီၤ ပှၤကွဲးဝဲဒၣ်တၢ်တဲတယုၢ်အံၤ တဲဝဲဒၣ်လၢ ပိာ်မုၣ်ဖိသ့ၣ်ယၤဒီးနီၤ မ့ၢ်သ့မ့ၢ်ဘၣ်န့ၣ် ဖဲလၢနသုကဲတၢ်အဲၣ်တီ ပာ်တၢ်အဲၣ်တီဆၢကတီၢ်န့ၣ်နီၤ ဂုာ်ကျဲးစၢး ပၢၤသူၣ်ပၢၤသးမ့ၢ်နီၤ တၢ်လၢပှၤပိာ်ခွါတနီၤန့ၣ်မ့ၢ်နီၤ တမ့ၢ်ကိးဂၤဒဲးဘၣ်ယၤဒီးနီၤ တဲဝဲဒၣ်န့ၣ် အတၢ်မ့ၢ်န့ၢ်ဘၣ်တၢ်ခွဲးတၢ်ယာ်လၢပိာ်မုၣ်အိၣ်မ့ၢ်ဝံၤလံန့ၣ် တအဲၣ်ဒိးပာ်လုၢ်ပာ်ပှ့ၤ တအဲၣ်ဒိးပာ်ကဲဝဲဒၣ်လၢၤဘၣ်နီၤ. ဘျီဒုန့ၣ် ပိာ်မုၣ်နၤအံၤသ့ၣ်န့ၣ် အတၢ်ကတိၤသ့ၣ်တဖၣ်န့ၣ် အစိကမီၤတအိၣ်လၢၤဘၣ်ယၤဒီး အဲၣ်ဒိးတဲဝဲဒၣ်နီၤ နတၢ်အဲၣ်တီခွါတဂၤတုၤလၢအန့ၢ်ဘၣ်တၢ်လၢနအိၣ်နနီၢ်ခိက့ၢ်ဂီၤလၢာ်ဘျီဒုန့ၣ် နကတဲအီၤတမံၤဂ့ၤတမံၤဂ့ၤန့ၣ် အဝဲတခဲနၤလၢၤဘၣ်. လၢနကဘၣ်ခဲက့ၤအီၤ နကဘၣ်လူၤဘၣ်အသးခဲလၢာ်လီၤ. အဃိသတးန့ၣ်နီၤ ပှၤကွဲးလံာ်သရၣ်တဂၤအံၤတဲဝဲဒၣ်လၢ ဖဲလၢကဲဒီးတၢ်အဲၣ်တီဆၢကတီၢ်န့ၣ်ယၤဒီးနီၤ ပိာ်မုၣ်လုၢ်ပှ့ၤန့ၣ် ပၢၤဃာ်မ့ၢ်န့ၢ်န့ၣ်ဂ့ၤကတၢၢ်လီၤယၤဒီးနီၤ. အဝဲန့ၣ်ဒုးတမ့ၢ်တၢ်မၢနံၣ်ဆူၣ်က့ဘၣ် တၢ်မ့ၢ်သးတဲဝဲဒၣ်လၢ မ့ၢ်တအဲၣ်ဒိးကဲထီၣ်သးဒ်သိးဒီးတၢ်တဲဖိတယုၢ်အံၤပူၤဘၣ်န့ၣ်နီၤ ဖဲကဲဒီးတၢ်အဲၣ်တီခါနီၤ ဖဲအဲၣ်လိာ်သးဆၢကတီၢ်န့ၣ် နမ့ၢ်တဟ့ၣ်လီၤတၢ်ခွဲးတၢ်ယာ်ခဲလၢာ်ခဲဆ့ဘၣ်န့ၣ် အဂ့ၤကတၢၢ်လီၤနီၤ. တၢ်သ့ၣ်တဖၣ်အံၤန့ၣ် တမ့ၢ်ယထွ့ၣ်နီၣ်ဒီးယဆိကမိၣ်တဲဘၣ်နီၤ. ယလူၤဃုဖးဒီး ယလူၤဃုကနၣ်န့ၢ်က့ၤတဆီဝံၤမးဒီး ယဟဲက့ၤတဲက့ၤလၢပှၤကညီကျိာ်န့ၣ်လီၤနီၤ. မ့ၢ်တၢ်တဲဖိတယုၢ်အံၤန့ၣ် ကတၢၢ်ဝဲဒၣ်ဖဲအံၤန့ၣ်လီၤ. လၢတၢ်တဲဖိတယုၢ်အပူၤအံၤန့ၣ် တၢ်ကတိၤလၢသီၣ်တရှဲဘၣ်မ့ၢ်အိၣ် အကတိၤကတာ်မ့ၢ်အိၣ် ဒီးယတဲကျိာ်ထံက့ၤလၢပှၤကညီကျိာ်အံၤန့ၣ် လီၤဖျဲၣ်လီၤဟိ လီၤတိၢ်လီၤတဲာ်မ့ၢ်အိၣ်နီၤ ဒီးတၢ်ကတိၤတဖျၢၣ်ဒီးတဖျၢၣ်တကၠီၤဘုးလိာ်သးဘၣ်မ့ၢ်အိၣ်န့ၣ် ဝံသးစူၤကွၢ်ကပၤန့ၢ်ဘၣ် Rain Gold Karen Story Channel နီၤ. မ်နသုကမၤန့ၢ်အီၣ်ကဲ ပူၤဒုၣ်ပူၤဒါ နၢၤဒုၣ်နၢၤဒါ အိၣ်ဆူၣ်အိၣ်ချ့ သူၣ်ခုသးခု သူၣ်ဖှံသးညီ ဒီးတၢ်ထံတၢ်တီကစၢ်ကဆိၣ်ဂ့ၤနသုကိးဒံကွၢ်ဒဲးဒီး ကစၢ်ယွၤကဆိၣ်ဂ့ၤနသုကိးဒံကွၢ်ဒဲးန့ၣ်တက့ၢ်. နၤလၢအဂ့ၤ, နၤလၢအမုာ်.